ကတၢၢ်ဘၣ်, တၢ်သံကွၢ်အီၤန့ၣ် လၢပသံကွၢ်, ယသံကွၢ်တ့ၢ်နၤ တၢ်သံကွၢ်တဖၣ် ကျါဝဲ တၢ်လၢနအဲၣ်ဒိးတဲအါထီၣ် နအဲၣ်ဒိးတဲကျၢၤတ့ၢ် တၢ်မနုၤကအိၣ်လဲၣ်ဘၣ်နီၤ. တၢ်လၢယအဲၣ်ဒိးတဲဘၣ်မနုၤန့ၣ် တၢ်သံကွၢ်န့ၣ် ဘၣ်ဃးလၢသးစၢ်တနၢၣ်မး, သးစၢ်အတနၢၣ် အဃိ မ့မ့ၢ်လၢသးစၢ်လၢပ ကီၢ်သူလ့ၤပကိးလၢထံၣ်ဝဲမး Karen Youth Organization အဃိဒီး ဒ်သိးယတဲအသိးန့ၣ် ပဝဲဒၣ်လၢဟဲခီဖျိဘၣ်က့ၤသးစၢ်တၢ်အိၣ်မူ သးစၢ်ပဝးဆၢကတီၢ်န့ၣ် ပသ့ၣ်ညါစ့ၢ်ကီးပှၤသးစၢ်တဖုအတၢ်ကီတၢ်ခဲ ပှၤသးစၢ်တဖုအတၢ်လိၣ်ဘၣ် အဖီခိၣ်ဒီး ဒ်သိး ပထံပကီၢ် ပပှၤတကလုာ် ဒ်သိးပတဲကိးသးလၢပသးလီထံကီၢ် ပသးလီအိၣ်ဒံးပှၤတကလုာ်အသိးအဃိဒီး ပဘၣ်အိၣ်ဒီး ပတၢ် new generation သးစၢ်ခိၣ်နၢ်သ့ၣ်တဖၣ်ကဘၣ်ဟဲထီၣ်တဆီတဆီ ဒ်အဲၣ်ဒိးဟ့ၣ်ဂံၢ်ဘါဂ့ၤပှၤသးစၢ်တဖၣ်, ပှၤသးစၢ်မ့ၢ်တၢ်လၢအကါဒိၣ်လီၤ. ပှၤသးစၢ် တစိၤန့ၣ် အတၢ်ထံၣ်မ့ၢ်တအိၣ်ဘၣ် vision တၢ်ထံၣ်လၢပှၤကလုာ် အတၢ်မၤနၢၤအဂီၢ်မ့ၢ်ဂ့ၤ, တၢ်ထံၣ်လၢပှၤကလုာ်အဖီခိၣ်မ့ၢ်ဂ့ၤ မ့ၢ်တအိၣ်ဘၣ်န့ၣ် အဝဲန့ၣ်မ့ၢ်ဝဲဒၣ် တၢ်တခါလၢသံဒံးဘၣ် ကဆူမဲာ်ညါတစိၤ ခီမ့ၢ် တၢ်မုၢ်လၢ်တအိၣ်လၢၤဘၣ် မ့ၢ်တဲလၢ တၢ်ကတိၤလဲၣ် တၢ်မုၢ်လၢ်တအိၣ်လၢၤလၢပှၤတကလုာ်အဖီခိၣ် အဃိဒီး ပထံၣ်အီၤလၢ ပပှၤသးစၢ်မ့ၢ်ပှၤတဖၣ်လၢအရ့ဒိၣ်ဒိၣ်မး, နသးစၢ်လၢကဟဲထီၣ်ဆူခံတစိၤဆူညါတစိၤန့ၣ် မ့တမ့ၢ်ဝဲဒၣ်ပှၤသးစၢ်လၢအအိၣ်ဒီးတၢ်သူၣ်ဖးသးဖး အိၣ်ဒီးတၢ်သူၣ်ဆးသးဆးဘၣ်န့ၣ် အဝဲန့ၣ် သွားပြီ သွားပြီ လဲၤလံ တဘူၣ်ဘၣ်. အဃိဒီး ပအဲၣ်ဒိးလၢသးစၢ်သ့ၣ်တဖၣ်လၢကဟဲထီၣ်လၢခံတစိၤန့ၣ် ကဘၣ်မ့ၢ်သးစၢ်လၢအသူၣ်ဆးသးဆး အသူၣ်ဖးသးဖး အိၣ်ဒီးတၢ်ဆိကမိၣ်လၢတၢ်ပဲာ်ထံနီၤဖးတၢ်လၢဂ့ၤကတၢၢ်လၢပှၤကလုာ်အဂီၢ် ဆူမဲာ်ညါလၢကသူၣ်ထီၣ်ပှၤကလုာ်ဘူးထီၣ်. ဘၣ်မနုၤမ့ၢ်ကွၢ်ဆါမဲာ်နာ်က့ပှၤန့ၣ် လၢပတၢ်တီခိၣ်ရိၣ်မဲ ခီဖျိလၢပတၢ်သ့တၢ်ဘၣ် ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိဒီး ပတၢ်သ့ၣ်ညါနၢ်ပၢၢ်တအိၣ်အဃိဒီး ပတီခိၣ်ရိၣ်မဲနါစိၤတၢ်မ့ၢ်တဲန့ၣ် တီခိၣ်ရိၣ်မဲနါစိၤတၢ်အဖီခိၣ်ဒီး မ့ၢ်ကွၢ်ဆါမဲာ်ပှၤန့ၣ် ပတူၢ်လိာ် ဘၣ်ဆၣ်သနာ်က့န့ၣ် လၢပတၢ်တီခိၣ်ရိၣ်မဲနါစိၤတၢ်အဖီခိၣ်န့ၣ် ပတဟ့ၣ်ပှၤသးစၢ်တၢ်ခွဲးတၢ်ယာ်ဘၣ်မ့ၢ်ဂ့ၤ ပဖီၣ်ဃံးဝဲဒၣ် တၢ်စိတၢ်ကမီၤမ့ၢ်ဂ့ၤန့ၣ် ခီမ့ၢ်ဒ်သိးပမၤနါစိၤတၢ် မၤနါစိၤအဃိဒီး ပှၤလၢကဟဲထီၣ်ဝဲဒၣ်လၢလီၢ်ခံတစိၤန့ၣ် ကဘၣ်ဟံးန့ၢ်တၢ်မၤလိဂ့ၤကတၢၢ်လၢပှၤသးစၢ် ပှၤသးပှၢ်တစိၤအံၤ တီခိၣ်ရိၣ်မဲဒၣ်မၤဝဲဒ်လဲၣ်, မ့ၢ်တုၤလၢယစုပူၤန့ၣ် ယကဘၣ်မၤဒ်လဲၣ်န့ၣ် အဝဲဘၣ်အိၣ်ကတဲာ်ကတီၤသး. ဘၣ်မနုၤလဲၣ် ယဆှၢယပှၤကလုာ် သးပှၢ်တကျဲၤဆှၢပှၤကလုာ်လၢတၢ်မၤနၢၤဖီတၢၣ်တန့ၢ်ဘၣ်န့ၣ် အတၢ်လီၤတူာ်လီၤကာ်အိၣ်ကၢအံၤ ကၢအံၤ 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 ဖီခိၣ်န့ၣ် အဝဲကဘၣ်မၤနီၣ်ဂၤဆဲးဆဲးဆဲးဖီဒီး မ့ၢ်တုၤလၢယၤဖီခိၣ်န့ၣ် ယကဆှၢပှၤကလုာ်တုၤတၢ်မၤနၢၤ အဝဲဘၣ်အိၣ်ကတဲာ်ကတီၤသး အဝဲပတဲလၢ တၢ်ဝ့ၢ်ဖးတၢ်သိသးဒ်ကဘၣ်အိၣ် လၢပှၤတဖုပှၤတကလုာ်ပူၤ ဒ်ကဘၣ်အိၣ် နာ်က့န့ၣ် အဝဲတၢ်ထံၣ်န့ၣ် ကဘၣ်ဂ့ၤလၢပှၤကလုာ်ဖီခိၣ် ဂ့ၤဒိၣ်နီၣ်ဒံးပှၤသးစၢ်လၢ ပှၤသးပှၢ်လၢတီခိၣ်ရိၣ်မဲတၢ်ခဲအံၤဒံး. ဘၣ်မနုၤတၢ်ဆၢကတီၢ်မ့ၢ်တုၤလၢယစုပူၤ အဝဲ ပတဲလၢ ဖံဘၣ်ခိၣ် အတၢ်စိတၢ်ကမီၤမ့ၢ်ဟဲနုာ်လီၤမ့ၢ်ဂ့ၤ တၢ်စိတၢ်ကမီၤတၢ်တီခိၣ်ရိၣ်မဲမ့ၢ်ဟဲနုာ်လီၤလၢအဝဲစုပူၤန့ၣ် အဝဲကဘၣ်ဆဲးဆှၢပှၤကလုာ်အဂီၢ်န့ၣ် အဝဲဘၣ်အိၣ်ကတဲာ်ကတီၤသး. မ့မ့ၢ်အိၣ်လီၤ အဝဲပတဲလၢ ပှၤသးပှၢ်တဲဒီး ပနွံတဂၤအဒိဒီး ဂုၢ်တသံဘၣ်, နီၣ်လံၣ်အဒီးတကၤယံၤဘၣ်, အဃိန့ၣ်ဒီးတကဲထီၣ်ဘၣ်မး, ဘၣ်မၤပျးသးသးစၢ်န့ၣ် ကဘၣ်ဆၢတဲာ်ဆူမဲာ်ညါအဂီၢ် ယကဆှၢက့ၤယပှၤကလုာ်ဒ်လဲၣ်. ပှၤတဖုအံၤန့ၣ် ကၠီဃာ်ဘၣ်ကဲဒီးတၢ်ဆိကမိၣ်မုၢ်တနံၤကဘၣ်သံလီၤ. ဘၣ်မနုၤဟဲအိၣ်ဖျဲၣ်လၢယမဲာ်ညါသးကပှၢ်န့ၣ်ယါ, ကဘၣ်သံဆိလၢယမဲာ်ညါန့ၣ် အဝဲကဘၣ်အိၣ်လၢသးစၢ်အစုပူၤ, ယၤ ယဟဲထီၣ်သီခဲအံၤ ယကမၤလိန့ၢ်ဘၣ်ယတၢ် ယကတီဘၣ်ယသး, အဃိဒီးတၢ်ဆၢကတီၢ်မ့ၢ်တုၤန့ၣ် ယကဘၣ်ဆှၢက့ၤယပှၤကလုာ်ဒ်လဲၣ်န့ၣ် အဝဲဘၣ်ကတီၤသး. အဃိန့ၣ် မ့မ့ၢ်လၢသးစၢ် မ့ၢ်အိၣ်လီၤအံၤအီၣ်ဝါ အံၤအီၣ်ဝါ ယပယီၤတဲအံၤအီၣ်ဝါ အံၤအီၣ်ဝါဒီး အဝဲတၢ်ဆၢကတီၢ်မ့ၢ်တုၤန့ၣ် မၤတဘၣ်စ့ၢ်ဘၣ်. ဝ့ၢ်ဖးသိသးတဲဆါတၢ် တၢ်တကျၢၤသးဘၣ်ဒုးအိၣ်ဒီဒူၣ်အံၤ ဘၣ်ဆၣ်တၢ်တုၤလီၤစုအီၤနၤန့ၣ်ဒီး ပှၤသးပှၢ်ခဲဒုး ဆူမဲာ်ညါပပှၤကလုာ်ကသူၣ်ထီၣ်ဘူးထီၣ်ဒုးကီဒိၣ်မး. အဃိန့ၣ် ပတဲလၢ ယအဲၣ်ဒိးဟ့ၣ်ဂံၢ်ဘါက့ၤပှၤသးစၢ်သ့ၣ်တဖၣ် အိၣ်ကတီၤသး ကျ့ဘၣ်စၢၤခိၣ်နူာ် ပာ်ကဆှီ ဘၣ်မနုၤပကနိတၢ်ဒီး ပဒုၣ်ဒါခဲန့ၣ် ပှၤလဲၤသံပာ်သံဒ်အံၤတဲသိး ပှၤကွၢ် ပှၤလဲၤသံပာ်သံ ပှၤအဲၣ်ဒိးဆီၣ်တံၢ်မၤနၢၤတၢ် ပှၤတကလုာ်န့ၣ် နမ့ၢ်တကွၢ်န့ၢ်အီၤဘၣ် နဆီၣ်တံၢ်မၤနၢၤ နတြီဆၢမ့ၢ်တဘူးဘၣ်န့ၣ် နကဘၣ်အိၣ်လၢအခီၣ်ညါသးဖီလာ်လီၤ. အဃိဒီး ဒ်ဒ်ဘၣ်န့ၣ် ပပှၤသးစၢ်န့ၣ် ပအဲၣ်ဒိးလၢကသ့န့ၢ် ပှၤခဲအံၤမ့ၢ်ဂ့ၤ ကသ့န့ၢ်ဒံးဒုၣ်ဒါလၢပကနိအီၤဒီး ပမၤနၢၤကန့ၢ်လီၤ. နကနိဒီးပှၤတဂၤ နဂံၢ်မ့ၢ်တဆူၣ်န့ၢ်အီၤ နတၢ်သ့တၢ်ဘၣ်မ့ၢ်တအါန့ၢ်အီၤန့ၣ် အိၣ်နမၤနၢၤတန့ၢ်အီၤမး. အဃိန့ၣ် ပပှၤကလုာ်န့ၣ် တဘၣ်မၤဟးဂီၤ ကွံာ်အသးလၢတၢ်မူၤတၢ်ဘှီးတဂ့ၤ, တဘၣ်မၤဟးလၢာ်ဂီၤ တၢ်ဆၢကတီၢ်လၢ ခိးတၢ်လၢတၢ်အံၤန့ၣ်အဖီခိၣ်န့ၣ် မ့မ့ၢ်အီၤန့ၣ် ခိးတၢ်န့ၣ်ကတီၤဘၣ်ယသး, ဒီးမၤကဆှီယၤခိၣ်နူာ်, ဒ်သိးကပၢထံပၢကီၢ်န့ၣ် တၢ်ဆၢကတီၢ်ပှၤတစိၤလဲၤန့ၣ် ပှၤတစိၤကဟဲလီၤအဃိန့ၣ်, ဟ့ၣ်ဂံၢ်ဘါက့ၤပှၤသးစၢ်သ့ၣ်တဖၣ်လၢ တဘၣ်သးဆံးတဂ့ၤ, သးဟးဂီၤတဂ့ၤ, ဖဲခိးတၢ်န့ၣ် ခိးလၢတၢ်မုၢ်လၢ် ဖဲအိၣ်မူဆၢကတီၢ်အိၣ်လၢတၢ်မုၢ်လၢ်အဂ့ၤကတၢၢ်လၢပှၤကလုာ်အဖီခိၣ် အဝဲန့ၣ်မးဒီး, ယၤယကဆှၢယပှၤကလုာ်, ယၤယကအုၣ်ခီၣ်က့ၤယပှၤကလုာ်န့ၣ်, တၢ်တရၣ်ယဲန့ၣ် ကဘၣ်အိၣ်လၢပစုကိးဒံကရၢ်ဒဲးန့ၣ် အဝဲန့ၣ် ပပှၤကလုာ် ကတုၤဆူတၢ်မၤနၢၤဖီတၢၣ်ဒီး ပမ့ၢ်တုၤနၤန့ၣ် ပပၢတၢ်ကဘၣ်သ့, ပဆှၢတၢ်ကဘၣ်သ့ တၢ်ရ့ဒိၣ်ကတၢၢ်လီၤ. တၢ်မၤနၢၤဒီး နဒုးန့ၢ်အီၤလံ ပၢဂ့ၤတၢ်မ့ၢ်တသ့ဒီး ဘၣ်ကဲထီၣ်ပှၤကုၢ်လီၤလီၤလီၤအဃိန့ၣ် ပဒုးန့ၢ်ဝဲပစိၤန့ၣ် ပမ့ၢ်ဒုးန့ၢ်က့ၤအီၤတၢ်သဘျ့ဖီခိၣ် ပဒုးနၢၤဝဲန့ၣ် အဝဲတစိၤန့ၣ် ပဘၣ်ပၢဂ့ၤတၢ်လီၤန့ၣ် အဝဲဘၣ်ကတီၤတၢ်န့ၣ် အဝဲလီၤတံၢ်လီၤ. တၢ်ဘျုး.